ဂီၤနံၤနၤလၢအဂ့ၤ ယပှၤကလုာ် ကီၢ်ချၢကီၢ်ပူၤနီၤ, တဂီၤဝဲအံၤန့ၣ် သုးခိးကီၢ်ချၢကဒုးသ့ၣ်ညါနသု ဘၣ်ထွဲတၢ်ကစီၣ်ဖုၣ်ကိာ် ဒီးဘၣ်ထွဲလၢ ကီၢ်ရ့ၣ်ဘျုးဒွဲၣ်သုးက့လွံၢ် ဖဲမဟါတနံၤနီၤ, ပကတဲလၢသုဝဲသ့ၣ်အိၣ်ဝဲတနံၤဝဲအံၤနီၤ, တနံၤဝဲန့ၣ် သုးရ့ၣ် 27 သုးခိၣ်မူဂ့ၤအပှၤနီၤ, ဒီး သုးရ့ၣ် 10 ဧါ နၢ်ဝဲဃူလၢ KTLA က့ၤလီၤ တဘျီဃီသုဝဲသ့ၣ်လူၤဘျီဝဲဒၣ် ဖဲဝးကူၣ်ဧါ ဖဲဟီၣ်ကဝီၤန့ၣ်နီၤ, အဃိန့ၣ် သုးရ့ၣ် 27 သုးခိၣ်မူဂ့ၤ ဒီးအပှၤ နၢ်ဝဲဃူလၢ ဆၣ်ကဆီသုးတြိၤ သုးခိၣ်အဲၣ်ကွံသ့ၣ်အပှၤသ့ၣ် က့ၤလီၤလၢ တၢ်မဲာ်ညါ မ်ပကတဲမ့ၢ်တၢ်မဲာ်ညါ တၢ်လီၢ်ခံအီၤဒီးတၢ်မဲာ်ညါဒီးတၢ်မဲာ်ညါ တၢ်လီၢ်ခံလၢဒုၣ်ဒါအိၣ်တကုာ်လီၤ. အဃိန့ၣ် က့ၤလီၤဆူကမိၢ်သွ့ဟီၣ်ကဝီၤ ဆူပီချိဟီၣ်ကဝီၤ နၢ်ဝဲဃူတဘျီဃီဒီး သုဝဲသ့ၣ် စးထီၣ်လူၤဝဲလီၤ စးထီၣ်ဘျီဝဲအခိၣ်လီၤ. အဃိန့ၣ် ယတဲသု ပ KNU န့ၣ် ကမၤဃူမၤဖိးတဂၤသးဒီး KTLA န့ၣ် မုၢ်လၢ်အီၤ မုၢ်လၢ်တဂ့ၤ, မုၢ်လၢ်အီၤတဂ့ၤ, လၢကအိၣ်ဃူအိၣ်ဖိးန့ၣ် မုၢ်လၢ်အီၤတဂ့ၤ, ဒီးကမၤတံၤမၤသကိးတၢ်အဖီခိၣ်န့ၣ် မုၢ်လၢ်အီၤတဂ့ၤ, အဃိန့ၣ်ဒီးနာ်အီၤတဂ့ၤ. ဖဲနၢ်ဟူဝဲဒၣ် KTLA က့ၤလီၤဒံးလီၤ, လူၤဘျီဝဲဒၣ် KTLA ဆၣ်ကဆီသုးတြိၤ, ပမ့ၢ်တဲ KTLA ဃဲန့ၣ် ပာ်ဃုာ်ဒီတဒူၣ်ညါလီၤ. ပာ်ဃုာ်ဒီးသုးရ့ၣ် 200 ထံဆဲးမဲာ်ယွၤ ဖုဘိၣ်မၠးသုးရ့ၣ် ပတဲထဲဒၣ်ဆၣ်ကဆီသုးတြိၤလီၤနီၤ. အဃိန့ၣ် ဆၣ်ကဆီသုးက့သး ဆၣ်ကဆီအသုးတြိၤ နၢ်ဝဲဃူလၢက့ၤလီၤဆူ ကမိၢ်သွ့ဟီၣ်ကဝီၤထံးန့ၣ် လူၤဘျီဝဲဒီးသုးက့ယဲၢ်, သုးက့ယဲၢ် သုးက့ဃုဧါ သုးရ့ၣ် 27 ဧါ သုးရ့ၣ် 10 ဧါ လူၤဘျီဝဲဒၣ် အဝဲန့ၣ် လူၤဘျီပှၤကညီဝဲန့ၣ်မး လူၤဘျီ KTLA, KTLA မ့ၢ်ခးဒီး အန့ၣ်ကဲဒီး KTLA အတၢ်ကမၣ်လီၤ လၢတအဲၣ်တၢ်ကူတၢ်ကိးဘၣ်, တအဲၣ်တၢ်မၤတံၤမၤသကိးဘၣ်, တအဲၣ်တၢ်အိၣ်ဃူအိၣ်ဖိးဘၣ်, ကမၤထီၣ်ဝဲလီၤ. နမ့ၢ်တခးဘၣ်ဃီဒီးပှၤကခးနၤ, နမ့ၢ်တခးဘၣ်န့ၣ် ပှၤကခးနၤ. အဃိန့ၣ် ယဆိကမိၣ် KTLA ဒီး ဆၣ်ကဆီသုးတြိၤဒီး KNU အသုး အိၣ်ဃူအိၣ်ဖိးတသ့ဘၣ်, ဒီးတၢ်နဲၣ်လီၤဒုးပှဲၤပှဲၤလီၤဒီး တၢ်နဲၣ်လီၤဒုးပှဲၤပှဲၤလီၤ, လၢကဘၣ်မၤလီၤမၢ်ဝဲ KTLA န့ၣ် ပမ့မ့ၢ်ပှၤလၢအိၣ်ဃူအိၣ်ဖိးန့ၣ် တလိၣ်ပလူၤဖီၣ်လိာ်သးဘၣ်, တလိၣ်ပလူၤဘျီလိာ်သးဘၣ်, တလိၣ်ပမၤတံာ်တာ်လိာ်သးဘၣ်. မူဂ့ၤဟဲလီၤန့ၣ် ဟဲလီၤလၢအတၢ်မုၢ်လၢ်ကွၢ်စိလၢဒၣ် ကမၤအီၣ်အဂုာ်ဖုဆါလီၤ. တမ့ၢ်လၢကဟဲဒီးကမၤအီၣ်ကဒုးတၢ်လၢအပှၤကလုာ်အဂီၢ်ဘၣ်. ဟဲလၢကမၤအီၣ်အဂုာ်ဖုဆါအဂီၢ်လီၤ. အခဲနံၣ်အခဲအိၣ်တပူၤ မူဂ့ၤ ဘၣ်ဝဲပကနဲဃီဧါ, ဘၣ်ဝဲဖီၣ်တီဧါ. အဃိန့ၣ် မုၢ်မဆါတနံၤညါအံၤန့ၣ် ပှၤလၢအဖီၣ်ဒီးတၢ်စုကဝဲၤဒီး တဲလၢကဒုးန့ၢ်က့ၤအထံအကီၢ်န့ၣ် မုၢ်လၢ်တဂ့ၤ. ဖီၣ်ဒီးတၢ်စုကဝဲၤလၢကမၤအဂုာ်ဖုဆါအဂီၢ်လီၤ. အိၣ်လၢသဝီဖိန့ၣ်ကမၤတသ့ဒီး တၢ်ခွဲးတၢ်ယာ်တအိၣ်ဒီး တၢ်စိတၢ်ကမီၤတအိၣ်ဒီး အဃိန့ၣ် ဟဲဖီၣ်ဒီးတၢ်စုကဝဲၤဒီး ဘၣ်ဟဲဒီသဒၢအသးလၢမၤတၢ်လၢအပှၤကလုာ်အဂီၢ်လီၤ. ဘၣ်ဆၣ်တမ့ၢ်မၤတၢ်လၢအပှၤကလုာ်အဂီၢ် မၤတၢ်လၢအဟုဖုဆးအဂီၢ်လီၤ. အဃိန့ၣ် ခဲအံၤနၢ်ဟူဝဲလၢ KTLA ဆၣ်ကဆီသုးတြူာ်က့ၤလီၤတထံၣ်န့ၣ် လူၤဘျီဝဲဒၣ် တဒီဒူၣ်လီၤ, လူၤဘျီဝဲအခိၣ် အဃိန့ၣ် ပကတဲဒ်လဲၣ်န့ၣ် မၤဃူမၤဖိးလိာ်သးတသ့ဘၣ်, မၤတံၤမၤသကိးဒီးတသ့ဘၣ်လ့ၤတက့ၢ်လီၤ. နမ့ၢ်က့ၤမၤတံၤမၤသကိးဒီး KNU အပှၤဒုး KNU အပှၤတဲ ယသ့ၣ်ညါဒီးသုးက့လွံၢ်အပှၤလီၤ. သုက့ၤမၤတံၤမၤသကိးဒီးသုးက့လွံၢ်ဒုး အန့ၣ်အိၣ်လီၤတဲာ်ဝဲဒၣ်ထဲဒၣ် သုတၢ်ကရၢကရိအမံၤလီၤ. အဝဲလၢ ထံဆဲးမဲာ်ယွၤန့ၣ် KNU အသုး သုးက့လွံၢ် အတၢ်ကူၣ်ထီၣ်အကါအိၣ်ထီၣ်လံ, အတၢ်ကူၣ်ထီၣ်ဖးလီၤအိၣ်ထီၣ်လံ. ပတတဲဒၣ်တၢ်လၢာ်လၢာ်ဆ့ဆ့ဘၣ်, ပတတဲဒၣ်တၢ်ပျီပျီဆ့ဆ့ဘၣ်နီၤ, အတၢ်ကူၣ်တၢ်ကး လၢကမၤလီၤမၢ်ဝဲဒၣ်ထံဆဲးမဲာ်ယွၤန့ၣ် ဘိးထီၣ်လံနီၤ, သ့ၣ်ဝဲန့ၣ်အသးမံဘီထီၣ်လံ, မ့ၢ်တမံဂီၢ်ထီၣ်အိၣ်ဒၣ်ကလီၤတဲာ်လီၤ. အဃိန့ၣ် သုမ့ၢ်ပလီၢ်သုသးဒီးပလီၢ်, သုမ့ၢ်တပလီၢ်ဘၣ်သုသးအိၣ်ဒၣ်သုသး သုကမံထီၣ်ဒီးသုကလီၤတဲာ်လီၤ. အဃိန့ၣ်တၢ်တဂီၤအံၤတၢ်ကစီၣ်လၢ ယဒုးသ့ၣ်ညါလီၤ. ကီၢ်သူလ့ၤအထံဖိကီၢ်ဖိကီၢ်ချၢကီၢ်ပူၤ ဒ်န့ၣ်လီၤ. တၢ်ဂ့ၢ်မိၢ်ပှၢ်ဟါန့ၣ် 327 မူဂ့ၤ နၢ်ဝဲဟူလၢ KTLA ဆၣ်ကဆီသုးတြူာ်က့ၤလီၤထံးလူၤဘျီဝဲဒၣ် ဒီဒီဒူၣ်ဒီဒီဂီၢ်လီၤ. ကဲတၢ်ဘျုးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.